ဟါလၢအဂ့ၤ ဟါလၢအဂ့ၤ ဂီၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဖိဒိၣ်ကၢ်လံ, အဲၣ်ဒိးဟဲ update ဂုာ်ဒီပုၢ်ဝဲၢ်လၢတၢ်ကစီၣ်လၢယတံၤသကိးအတၢ်ကစီၣ် တံၤသကိးဝါကျိာ်, ဘၣ်မတၤဒ်လဲၣ် ယသ့ၣ်ညါတၢ်ကစီၣ်န့ၣ် ယပုၢ်ဒ့တဂၤ မဟါတ clip န့ၣ် အဝဲဒၣ် ယသံကွၢ်တစဲးတမှံၤ, ဘၣ်ဆၣ်သနာ်က့ အဝဲ လၢအတၢ်ချၢဃီဒီး အဝဲတဲဝံၤယၤမူနီၢ်နီၢ် ဒီးယတံၤသကိးဝါကျိာ် တၢ်ကမၣ်ဒ်လဲၣ်ဒ်လဲၣ် ပတတဲလၢၤဘၣ် ပသ့ၣ်ညါလံ. တၢ်တယုၢ်သးကဲနၤ တမူတကိးလီၢ်လံၤယဲန့ၣ်, ဒီးအဝဲမၢလီၤဝဲဒၣ် ပုၢ်ဒ့တဂၤန့ၣ် ဟဲကတဲဘၣ်ကၠီဒံၣ်နိန့ၣ် တဲဝဲဒၣ် မၢအဆဲးကျိးသးမါ ဒီးလဲၤတဲဘၣ်သးဖိခွါ လၢပၢ်န့ၣ်အိၣ်ဆူၣ်အိၣ်ချ့လီၤ. ဒီးမၢအမါန့ၣ် လဲၤဟံးက့ၤစဲးကဲးတခိၣ်န့ၣ် လၢပၢၤကီၢ်ရူၢ် ဘၣ်မတၤဒ်လဲၣ် အတၢ်ကမၣ်န့ၣ် ပှၤဆၢတဲာ်ဝဲဝံၤလံန့ၣ် လဲၤဟံးန့ၣ်လီၤ. တၢ်ကီတၢ်ခဲတအိၣ်ဘၣ်. အဝဲဒၣ်န့ၣ် ယပုၢ်ဒ့တဂၤဃီ အဟးထီၣ်လၢဃိာ်ဒိၣ်ပူၤ မဟါတဂၤ ဟဲအိၣ်သကိးယၤ တဲဝဲဒၣ်တၢ်အိၣ်ဆူၣ်အိၣ်ချ့လီၤ အဖံးအညၣ်ဒုးလိၣ်တဲလၢၤဘၣ် ကၠီဧၢ တဲဝဲဒၣ်တီၤပျံၤ တဲဝဲ အကဘၣ်မ့ၢ်ဝဲဒ်န့ၣ် ဒီးတၢ်ဂ့ၢ်တၢတမံၤလၢမၢဟဲက့ၤ မၢယတဲဘၣ်အဖိခွါခံဂၤ ဒီးအဖိမုၣ်န့ၣ် ပၢ်အိၣ်ဆူၣ်အိၣ်ချ့ ပၢ်ဟဲကိးတၢ်မူၤတၢ်ဘှီးန့ၣ်လီၤ တဲဝဲဒ်န့ၣ်. ခံခါတခါန့ၣ် မၢဝဲဒၣ်အမါလဲၤဟံးန့ၢ်က့ၤ မီတီၤပူၤခိၣ် တဲဝဲဒ်လၢ သးစ့န့ၣ် အိၣ်တီၢ်ဒ်လၢသးတကိးအအိၣ် မ့ၢ်တၢ်လီၢ်ဖဲလဲၤသ့ၣ်ညါဘၣ် ကျဲမုၢ်ကၠီၤလၢလဲၤသ့ၣ်ညါဘၣ်တကလးဘျဲၣ်ဧါ, ဒီးယတဲပီၢ်ယၤန့ၣ် တဲပီၢ်ခံ, ဒီးအဂၤတမံၤကဒီးန့ၣ် အဝဲဒၣ် ယကတိၤသကိးတၢ်ဒီးအမါတနံၤညါ ယဆဲးဖိအိၣ်ဒီးအဝဲတဖီၣ်ဘၣ်အိၣ် အဝဲစီၤပြးဖးမိၢ်ဒီးဆဲးကဒါက့ၤယၤ, ဆဲးဖိကဒါက့ၤယၤဒီး ကၠီသးတချုးဘၣ် တဲဝဲဒၣ်, ဘၣ်လၢက့ၤလီၤလၢအဝဲၢ်ကၠီတအိၣ်လၢၤဘၣ်, အဝဲၢ် အခီပညီ လဲၤသဒၣ် ပတဲမးလၢ RIP မး, ယတဲအီၤလၢဝံသးစူၤလီၤ ယတဲတၢ်ဒီးနၤလၢၤဘၣ် မ့မ့ၢ်ဒ်န့ၣ်န့ၣ်, အဃိသတးန့ၣ် ဖျါဝဲဒၣ်လၢအဝဲအတၢ်အဲၣ်တၢ်ကွံဒီးအဖိအမါန့ၣ် ဆၢတဲာ်သး ခီပညီအဲၣ်လီၤတံၢ်လီၤဆဲးလီၤ လၢအဖိမး, မ့မ့ၢ်လၢအဒ့မုၣ်တခီဒီး ကွၢ်က့ၤလၢကစၢ်ဆၢတဲာ်လီၤသး, နီၢ်ကီၢ်န့ၣ်ပှၤအဲၣ်အီၤလံ, လိၣ်က့ၤလၢကစၢ်လီၤ ကဲထီၣ်ပိာ်ခွါန့ၣ် နာ်က့ၣ်တလၢဘျီဒီး ပှၤဘၣ်သိၣ်နၤဘျီဘျီက့ၤ အဃိသတးန့ၣ် အတၢ်န့ၣ် ယဆိကမိၣ်သးလၢကဖးယံာ်ဖးထီ, မ့ၢ်ဝဲသ့ၣ်အတၢ်န့ၣ် ကအိၣ်ဘၣ်က့ၤဝဲဒၣ်အလါ 10 တအိၣ်လၢၤဘၣ်, စၢလိၤဘၣ်, ပကတဲမး 6 လါ 7 လါ ထဲထဲန့ၣ်, ဒီးတၢ်ကပျၢ်အတၢ်ကမၣ် ဒီးကဟးက့ၤထီၣ်ဘၣ်ဝဲ အဝဲဒၣ်န့ၣ်မ့ၢ် ယတံၤသကိးစီၤကျိာ်အတၢ်ကစီၣ်လၢယအဲၣ်ဒိး update ဂုာ်ဒီပုၢ်ဝဲၢ်တဘျုးဂၤလၢသံကွၢ်ယၤ, ယဆိကမိၣ်လၢ အမိၢ်အပၢ်မ့ၢ်ဂ့ၤ, အပုၢ်အဝဲၢ်လၢသုးက့ယဲၢ်မ့ၢ်ဂ့ၤ, အဲၣ်ဒိးနၢ်ဟူဝဲဒၣ်တၢ်ကစီၣ်တခါအံၤက့ၤ, အဝဲဒၣ်န့ၣ် အအိၣ်ဆူၣ်အိၣ်ချ့ကစီဒီလီၤ, အိၣ်ဒီးဖံးဒီးညၣ်လၢအဂ့ၤ, ဘၣ်ဆၣ်သနာ်က့ အတဒိးန့ၢ်ဘၣ်တၢ်သဘျ့ဒံးဘၣ်, ခိးက့ၤတတုၤတနံၣ်ဘၣ်, အဝဲကဟးက့ၤထီၣ်ဒီးကဒိးန့ၢ်ဘၣ်တၢ်သဘျ့န့ၣ်လီၤ. မ့ၢ်ဟဲက့ၤထီၣ်ဒ်လဲၣ်ဒ်လဲၣ်န့ၣ် ယဆိကမိၣ်သးလၢယကဘၣ်လဲၤအိၣ်ခိးလၢတၢ်ခိၣ်ထီး, နမ့ၢ်တလဲၤအိၣ်ခိးဘၣ်န့ၣ် ပှၤကဆှၢလၢမၠၣ်ဝတံၤတထံၣ်ဃီ, ဝံၤဘျီဒီးအကစၢ်သမိးသယာ်တၢ်တဘၣ်ဘၣ်. အဃိသတးန့ၣ် ယကတဲလိာ်သးဒီးသဝီသးပှၢ်ခိၣ်နၢ်, ယကလဲၤအိၣ်ခိးလၢဃိာ်ဒိၣ်အမဲာ်ညါ, ဒ်သိးလၢကတူၢ်လိာ်ဒီး အကအဲၣ်ဒိးက့ၤဖဲလဲၣ် ကဟဲက့ၤဆှၢလီၤအီၤလၢထးစီၤယါအ area အတၢ်လီၢ်တၢ်ကျဲ, မ့ၢ်အဲၣ်ဒိးဟဲက့ၤဟးလၢတီၤပျၢ်ဒ့ဧါ, မ့ၢ်အဲၣ်ဒိးက့ၤဟးလၢအမါအတၢ်လီၢ်တၢ်ကျဲ လၢအူကွဲၤတခီဒီး အကစၢ်ဃုကျဲဘၣ်လီၤအဝဲန့ၣ်, မ့ၢ်အဲၣ်ဒိးဟဲက့ၤအိၣ်ဖဲဘဲကျိးတသ့, ပမ့ၢ်တလဲၤအိၣ်ကၠိအီၤဘၣ်န့ၣ်, ဘၣ်မတၤဒ်လဲၣ် အခိၣ်ဂီၤတအိၣ်ဘၣ်, မ့ၢ်ဧါ. နာ်က့ခီန့ၣ် ပုၢ်ဒ့တဂၤန့ၣ် တဲယၤမုၢ်နီၢ်တဲဝဲဒၣ်, နဘၣ်ကွဲးလၢစီၤဝါကျိာ်, မ့ၢ်တန့ၢ်ဘၣ်န့ၣ် နလဲၤထံၣ်လိာ်သးဒီးတသ့ဘၣ်. စီၤဝါကျိာ် အနံၣ် 35 နံၣ် နဘၣ်ကွဲးတၢ်တခါန့ၣ်ဘျီ နနုာ်လီၤလၢ line ပူၤန့ၣ် နကတဲသကိးဘၣ်တၢ်ဒီး ပှၤလၢအိၣ်လၢတၢ်ကိးပူၤ ပှၤဘၣ်မူဘၣ်ဒါသ့ၣ်တဖၣ် အဝဲကစံးဆၢနၤလၢ မ့ၢ်အဲၣ်ဒိးတဲတၢ်လၢ live ဒီး ကဲထီၣ်သးသ့တဲယၤဒ်န့ၣ်, အီ ယနၢ်တပၢၢ်ဒီး နလဲၤသံကွၢ် ယိယိဖိပှၤတဟ့ၣ်ဒုးထံၣ်နၤဘၣ်, ဒီပုၢ်ဝဲၢ်သ့ၣ်နီၤ, ပှၤတဟ့ၣ်ဒုးထံၣ်နၤဘၣ်. အဃိသတးန့ၣ် တၢ်လၢ ပှၤကညီန့ၣ် တၢ်ခီၣ်လွံၢ်ခီမးလီၤဃံသ့, တၢ်ခီၣ်ခံခီလီၤဃံတသ့ဘၣ်, ကဲထီၣ်သးကသ့ဒ်လဲၣ်နီၤ. အဃိသတးန့ၣ် သ့ၣ်လီၤကူ ဝၣ်လီၤကူန့ၣ် ပခါကပာ်အီၤသ့, ပှၤကညီလီၤဃံန့ၣ် တကြၢးလၢ ပခီကပာ်အီၤဘၣ်န့ၣ်လီၤ. အဝဲဒၣ်န့ၣ်မ့ၢ်တၢ်ဂ့ၢ်တခါလၢယအဲၣ်ဒိး update ဂ့ၤ, ယသ့ၣ်ညါလၢအအိၣ်ဆူၣ်အိၣ်ချ့ သနာ်က့ဃီ ပုၢ်ဒ့တဂၤတဲဝဲအတၢ်ဆိကမိၣ်အါ, အတၢ်သးသယုၢ်အမါ သးသယုၢ်အဖိ, အဃိသတးန့ၣ် မၢက့ၤတဲကျၢၤဘၣ်ကၠီဒံနိန့ၣ် တဲဝဲဒၣ်, ဒီးတဲကျၢၤကၠီဒံနိဒီး ကၠီဒံနိဘၣ်တဲလီၤဝဲဒၣ်လၢတၢ်ကစီၣ်ပူၤကအံၤသၢ, ဒ်သိးလၢ ဘူးတံၢ်သုးညိသ့ၣ်တဖၣ် ကနၢ်ပၢၢ်ကသ့ၣ်ညါ, တဲဒံးကၢ်ဃၢၤတဲတသ့, ဆဲးကျိးတသ့ မ့ၢ်ဘၣ်လဲၤဘၣ်လဲၤဖးယံၤဖးယီၤက့ၤ ကဲထီၣ်တၢ်ကီတၢ်ခဲလၢယဂီၢ်စ့ၢ်ကီး, ပကတဲမးလၢ အဝဲလဲၤထီၣ်တၢ်မၤလိ, လဲၤထီၣ်တၢ်မၤလိဝံၤဒီး ကဟဲက့ၤ အိၣ်မူဆိးပၢၤက့ၤဝဲဒၣ်, တဲမးဒ်န့ၣ်, အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲ,